ဂီၤနံၤနၤလၢအဂ့ၤ, ယပှၤကလုာ် ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် သကုၤဆးဒး, သုကပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ထဲသိးတုၤသိး, ဒီးတၢ်သ့ပျၢ်လိာ်သး တၢ်ဂံၢ်စၢ်ဘါစၢ် တဂၤဒီးကိးနီၢ်ဂၤဒဲး, ဒီးသုကဖံးခုၣ်ညၣ်မုာ် မၤမုာ်အီၣ်ဝံာ် နၢၤဒုၣ်နၢၤဒါ ဃူလိာ်ဖိးလိာ်န့ၣ်မ့ၢ် တံၤသုးက့ယဲၢ်အတၢ်ဆၢမုၢ်လၢ်ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဟဲနုာ်လီၤဖဲအံၤ တံၤသုးက့ယဲၢ် ကွၢ်တၢ်ကနၣ်တၢ် ဒီးတၢ်ဆၢကတီၢ်ခဲအံၤန့ၣ် တမ့ၢ်လၢ ပှၤနုာ်အၢနၢ်တခံအစိၤ, ပမ့ၢ်တထံၣ်နါသနဲအစိၤလၢၤဘၣ်. မ့ၢ်ဝဲစိၤလဲၤထီၣ်လဲၤထီ, မ့ၢ်ဝဲဒၣ် media ခံ, ဒီးတၢ်အိၣ်ဘၢဝဲတသ့လၢၤဘၣ်. တၢ်ခဲလၢာ်န့ၣ်ကဘၣ်အိၣ်ဖျါထီၣ်လၢခိလီၤ. ဒီးဒ်န့ၣ်အသိး ဘၣ်မနုၤအဃိပတဲဒ်န့ၣ်လဲၣ်. ပကဟ့ၣ်တၢ်အဒိညီညီဖိလၢပထံၣ်အီၤညီညီလီၤ. ခဲအံၤပအိၣ်လၢကီၢ်အမဲရကၤပူၤန့ၣ် တၢ်တစူၤဘၣ်, ထံတဒိၣ်ဘၣ်, ဒီးတၢ်စူၤလၢထံလီၢ်ကီၢ်ပူၤ လၢထံကီၢ်လၢပအိၣ်လၢအိၣ်ဖျဲၣ်လၢအပူၤ ဒ်ပကိးလၢကီၢ်ပယီၤတဘ့ၣ်အပူၤန့ၣ် ထံဒိၣ်နိဒိၣ်ဒ်ကၠီၣ်တဲာ်ကီၢ်, ပထံၣ်ပှဲၤပမ့ၢ်ပနါလီၤ. မ့မ့ၢ်ပမိၢ်ပၢ်ဖံဖုပုၢ်ဝဲၢ် မုၢ်ဂၤဖါတံၢ်လၢအိၣ်တ့ၢ်လၢ ကစၢၢ်ကလိဒ်ပစံးတၢ်အသိး လၢဒ့ပီၢ်လီၢ်ဂၤဒုဒီး အနၢ်အိၣ်နာ်က့လီၤဂာ်ဒ်အနၢ်တအိၣ်ဘၣ်, အမဲာ်ချံအိၣ်နာ်က့ကလီၤဂာ်ဒ်အမဲာ်ချံတအိၣ်ဘၣ်, တထံၣ်ဒ်သိးပှၤဘၣ်, ဒီးတနၢ်ဟူဒ်သိးပှၤဘၣ်, ကွၢ်တဖျါဘၣ်. ဒီးဒ်န့ၣ်အသိး တနံၤညါအံၤန့ၣ် မ့ၢ်ဝဲဆၢကတီၢ်လၢအဂ့ၤဝဲ ကြၢးဝဲဘၣ်ဝဲလၢပပှၤကလုာ်ကညီဖိအဂီၢ်, ဒီးယအဲၣ်ဒိးစံးဒ်န့ၣ် ဒီးတၢ်လၢယကအဲၣ်ဒိးတဲ ဒီးဟ့ၣ်ခီဟ့ၣ်နီၤ ယတၢ်ကွၢ်ယတၢ်ကနၣ် လၢနၣ်ရံၣ်ဝဲအံၤန့ၣ်ဒီး ယဃ့ကညးဘၣ်မိၢ်ပၢ် သရၣ်သမါ ပုၢ်ဖိဝဲၢ်ဖိ မုၢ်ဂၤဖါတံၢ်လၢကွၢ်တၢ်ကနၣ်သး ဒီးကနၣ်ပတၢ်ဟ့ၣ်ခီဟ့ၣ်နီၤ ကနၣ်ပဟ့ၣ်ထီၣ်ပတၢ်ထံၣ်ပတၢ်ဆိကမိၣ်ပတၢ်ကွၢ်သ့ၣ်တဖၣ်အံၤဒီး ယဃ့ကညးဘၣ်ဆိ ယတၢ်တဲတဘျီညါဒုး ဘၣ်သ့ၣ်သ့ၣ် ကယံာ်တစဲး ဘၣ်သ့ၣ်သ့ၣ်ကအိၣ်လၢအမံးနံး 20 ဧါ 30 ဧါသ့ၣ်သ့ၣ်, ဒီးယဃ့ကညးဘၣ်လၢယဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢအကွၢ်စၢၤကနၣ်စၢၤသ့ၣ်တဖၣ်, ယဃ့ကညးဘၣ်လၢကနၣ်ပၢၢ်ဒီးလၢအကတၢၢ်, ပှၤသးပှၢ်တၢ်ကတိၤဝဲဒၣ်လၢတၢ်ဝံၤန့ၣ်ဒီး အိၣ်လၢတၢ်ကီဒီး ထါပယီၤန့ၣ်မုာ်လၢအကၠီၣ်ခံ, အဃိသတးန့ၣ်ဒီးကနၣ်ဘၣ်ဒ်အကတၢၢ်လီၤ. အန့ၣ်မ့ၢ်ယတၢ်ဃ့ကညးဆိဘၣ်ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိလၢဟ့ၣ်ဂံၢ်ဘါတ့ၢ်ပှၤ ကနၣ်စၢၤပှၤ ကနၣ်ပတၢ်ဟ့ၣ်ကူၣ်ဟ့ၣ်ဖး ပတၢ်ဟ့ၣ်ခီဟ့ၣ်နီၤပတၢ်ထံၣ်သ့ၣ်တဖၣ်, အဃိဒီးမ့ၢ်ဒၣ်တၢ်ဃ့ကညးဆိဒီးတၢ်ဘိးဘၣ်သ့ၣ်ညါဆိဘၣ် ပဒီပုၢ်ဝဲၢ်မိၢ်ပၢ်သရၣ်သမါလၢအကွၢ်ဒီးဟ့ၣ်ဂံၢ်ဘါ ကနၣ်စၢၤပတၢ်ပီးတၢ်တဲပတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်န့ၣ်လီၤ. တံၤသုးက့ယဲၢ် ကအဲၣ်ဒိးဟ့ၣ်ထီၣ်အတၢ်ထံၣ် ဒီးအတၢ်ကွၢ်ဒီးအတၢ်ကနၣ်ဒီးကပာ်ဖျါအတၢ်ဆိကမိၣ်ဒီးအတၢ်ကွၢ်လၢနၣ်ရံၣ်ဝဲန့ၣ် နီၣ်ဂံၢ် 1 ဘၣ်မနုၤအဃိလၢပခိၣ်ပနၢ် တနီၤဒ်အမ့ၢ် ကိးလီၤအသးလၢ ထိၣ်မိၢ်ဟုဆီမိၢ်ပှၢ်, ဒီးကိးလီၤအသးလၢမိၢ်လၢပၢ်သ့ၣ်တဖၣ်, ထံဖိကီၢ်ဖိအမဲာ်ထံၣ်လံအနၢ်ဟူလံ, ဒီးအမဲာ်ကၠီၣ်သးအီၤလံ, ဘၣ်မနုၤအဃိလၢအဒိးကိးလီၤသးလၢမိၢ်ပၢ် လၢကဆၢထၢၣ်လၢဖိမုၣ်ဖိခွါအဂီၢ်, ကဆၢထၢၣ်လၢကမၤအီၣ်စၢၤဖိမုၣ်ဖိခွါ, ကလုၢ်အီၣ်ဖိမုၣ်ဖိခွါ, ကမၤလၢမၤပှဲၤအဖိမုၣ်ဖိခွါတၢ်မိၣ်န့ၢ်သးလီသ့ၣ်တဖၣ်, အမဲာ်ချံတအိၣ်ဒီးအနၢ်တအိၣ်ဒံး, ဒီးအနၢ်တအၢ, ဒီးကွၢ်တၢ်တဖျါ, ဒီးဆိကမိၣ်တၢ်တဘၣ်လၢၤလၢ ကျဲမနုၤတဘိလဲၣ်. တၢ်လၢယအဲၣ်ဒိးတဲအခိၣ်တီန့ၣ် မိၢ်ပၢ်လၢဒိးကိးလီၤသးလၢ ကမၤလုၢ်အီၣ်လုၢ်အီဖိမုၣ်ဖိခွါ, ကမၤမုာ်မၤခုၣ်အဖိမုၣ်ဖိခွါ, ကမၤလၢမၤပှဲၤစၢၤအဖိခွါ, ကမၤနံၣ်အဖိမုၣ်ဖိခွါတၢ်မိၣ်န့ၢ်သးလီလၢအလၢပှဲၤသ့ၣ်တဖၣ်န့ၣ်, ခဲအံၤအနၢ်တအၢ, ဒီးအမဲာ်တထံၣ်ဒီး အခိၣ်လၢအဆိကမိၣ်တၢ်တသ့န့ၣ် ဘၣ်ဆံးယံာ်လၢ အကကၠီၣ်ထီၣ်အမဲာ်ဒီးကနၢ်ဟူတၢ်ဒီး အမဲာ်ကထံၣ်တၢ်လၢဆၢကတီၢ်ဖဲလဲၣ်. ယအဲၣ်ဒိးသံကွၢ် အဝဲန့ၣ် ယအဲၣ်ဒိးတဲ ယတၢ်တဲအခိၣ်တီအနီၣ်ဂံၢ် 1 တခါအဝဲန့ၣ် ဘၣ်မနုၤအဃိယတဲယတၢ်ဂ့ၢ်ခိၣ်တီလၢ ပမိၢ်ပၢ်အနၢ်တအၢလဲၣ်, အမဲာ်တထံၣ်လဲၣ်န့ၣ်ဒီး ဘၣ်မနုၤအဃိယတဲလဲၣ်. ဆၢကတီၢ်ခဲအံၤန့ၣ် အပူၤကွံာ်ယတဲတ့ၢ်, ပအိၣ်လၢထံလီၢ်ကီၢ်ပူၤန့ၣ်ဒီး ပတသ့ၣ်ညါတၢ်နီတမံၤဘၣ်. ပလဲၤလၢခုးပဟဲက့ၤလၢဟံၣ် ပတဲတလီၢ်လီၢ်လၢကျဲဝဲန့ၣ်, တၢ်ဘၣ်ပုၢ်ပတသ့ၣ်ညါ တၢ်ဘၣ်ဝဲၢ်ပတသ့ၣ်ညါဘၣ်. ဘၣ်ဆၣ်ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢပပှၤကလုာ်အံၤန့ၣ်ဒီး ဒိၣ်ပၢၢ်လၢအဆံးကတၢၢ်, တကးဒံးဘၣ်မ့ၢ်ဧါ ပဒီပုၢ်ဒီဝဲၢ်လၢကၠီၣ်တဲၣ်ကီၢ်ပူၤ အမဲာ်ကၠီၣ်သးအီၣ်လၢအသ့ၣ်ညါလီၤသးလၢမ့ၢ်ပှၤကညီ ဒီးသးအိၣ်ဆၢက့ၤအပှၤကလုာ်လၢအတၢ်ဘၣ်ဒုးဘၣ်ယၤဘၣ်ဟီၣ်ဘၣ်ယၢၤဘၣ်သံဘၣ်ပှၢ်ခီဖျိတၢ်ဂုာ်ကျဲးစၢးဟံးန့ၢ်ထံဟံးန့ၢ်ကီၢ် ဟံးန့ၢ်အလၤကပီၤ ဒီးဘၣ်သံဘၣ်ပှၢ်ဝဲနံၣ် 76 နံၣ်အံၤန့ၣ်ဒီး ပထံၣ်ဘၣ်လၢပဒီပုၢ်ဝဲၢ်ကၠီၣ်တဲၣ်သ့ၣ်တဖၣ်န့ၣ် အမဲာ်ကၠီၣ်သးအီၣ်ထီၣ်လံ, ဒီးသ့ၣ်ညါက့ၤအကလုာ်ဒၣ်ဝဲလံ, ဒီးဆၢထၢၣ်လံ မၤတ့ၢ်တၢ်လံ ဒီးဘၣ်မနုၤဃိလၢ ပခိၣ်ပနၢ်သ့ၣ်တဖၣ်လၢအကိးလီၤသးလၢခိၣ်လၢနၢ်လၢ အကမၤတၢ်လၢအပှၤကလုာ်အဂီၢ်သ့ၣ်တဖၣ်အံၤ အနၢ်ကအၢဆံးယံာ်လဲၣ် ဒီးအမဲာ်ကယုၢ်ဆံးယံာ်လဲၣ် ဒီးအသးကဃၢ အသးကတီၢ်ဆံးယံာ်လဲၣ်လၢ အဖိမုၣ်ကီၢ်ဖိခွါကိးတနၢ်ဟူဝဲ အဖိမုၣ်ဟီၣ်ဖိခွါဟီၣ်ကွၢ်ဝဲတဖျါခါန့ၣ် လၢကျဲမနုၤတဘိလဲၣ်န့ၣ် ယအဲၣ်ဒိးသံကွၢ်က့ၤ ယခိၣ်ယနၢ် လၢအကိးလီၤသးလၢခိၣ်နၢ်သ့ၣ်တဖၣ်န့ၣ် လၢ အကဆှၢအပှၤဂီၢ်မုၢ်လၢ အပှၤကလုာ်လၢတၢ်လၢတၢ်ပှဲၤသ့ၣ်တဖၣ်န့ၣ်ဒီး မ့ၢ်ကဆှၢဝဲအဆၢကတီၢ်ဖဲလဲၣ် ကမၤလၢမၤပှဲၤ အဖိမုၣ်ဖိခွါတၢ်မိၣ်န့ၢ်သးလီဆၢကတီၢ်ဖဲလဲၣ်န့ၣ် ယအဲၣ်ဒိးသ့ၣ်ညါ အဝဲန့ၣ်ဒီးမ့ၢ်ဒၣ်တၢ်နီၣ်ဂံၢ်တၢတခါလၢယတဲဘၣ်ယခိၣ်ယနၢ် ဘၣ်မနုၤဃိလဲၣ်န့ၣ်ဒီး ထံဖိကီၢ်ဖိအိၣ်လၢထံဂၤကီၢ်ဂၤမဲာ်ကၠီၣ်သးအီၣ် လၢအဂုာ်ကျဲးစၢးတဲထံဂ့ၢ်ကီၢ်ဝီ အဂုာ်ကျဲးစၢး ကိးတတြီထီၣ်လၢအမိၢ်ပၢ် ဆၢကတီၢ်ဘၣ်လံ ဆၢကတီၢ်ဘၣ်လံ လၢ ဘၣ်ကူးဘုကူးဟုလံ တ့သူၣ်တ့ဖီလံ ထုးထီၣ်ထးဂဲာ်ထးကွီၤလံ ဘၣ်မနုၤဃိပမိၢ်ပၢ်သ့ၣ်တဖၣ်အံၤ တကနၣ်အဖိမုၣ်ဖိခွါတၢ်ကိး တကနၣ်အဖိမုၣ်ဖိခွါတၢ်ဟီၣ် တသံကွၢ်အဖိမုၣ်ဖိခွါအတၢ်ဟီၣ်တၢ်ယၢၤ လၢကျဲမနုၤမနုၤလဲၣ်ဒီး ဘၣ်မနုၤဃိမိၢ်ပၢ်သ့ၣ်တဖၣ်အံၤ ကိးလီၤသးလၢကမၤတၢ်လၢဖိမုၣ်ဂီၢ်ဖိခွါအီၤ ဘၣ်မနုၤဃိလၢ ဖိမုၣ်ဖိခွါသ့ၣ်တဖၣ် ဘၣ်ကိးထဲထဲအံၤညါ ဖျိးလၢပှၤထံပှၤကီၢ်ဒၣ်လဲာ် သးလီဒံးမိၢ်ပၢ်ထဲညါ သးအိၣ်ဒံးမိၢ်ပၢ်ထဲညါ ဘၣ်မနုၤဃိမိၢ်ပၢ်သ့ၣ်တဖၣ်အံၤ ဒီးကိးလီၤသးလၢကမၤတၢ်လၢဖိမုၣ်ဂီၢ်ဖိခွါအဂီၢ်ဒီး ဘၣ်မနုၤဃိလၢ အတနၢ်ဟူအဖိမုၣ်ဖိခွါအတၢ်ကိး တနၢ်ဟူအဖိမုၣ်ဖိခွါအတၢ်ဟီၣ်လဲၣ်န့ၣ် ယအဲၣ်ဒိးသ့ၣ်ညါလၢမိၢ်ပၢ်သ့ၣ်တဖၣ်အံၤ အဃိသတးန့ၣ်ဒီး မိၢ်ပၢ်တဂၤဂၤ တဖုဖုတဒူၣ်ဒူၣ်လၢမ့ၢ်တဲလၢ ယၤယကမၤတၢ်လၢပှၤကလုာ်အဂီၢ်လီၤ ယဖိမုၣ်ဖိခွါဟီၣ်လၢတၢ်ဂ့ၢ်မနုၤမနုၤလဲၣ်န့ၣ်ဒီး ယလိၣ်ဘၣ်လၢအဝဲကစံးဆၢယၤ ဒီးက comment လီၤယၤလၢကျဲတဘိဘိဂ့ၤဂ့ၤန့ၣ်ဒီး ယအဲၣ်ဒိးသ့ၣ်ညါ ဘၣ်မနုၤဃိလဲၣ် ဆၢကတီၢ်ခဲအံၤန့ၣ်ဒီး ယက့ၤကွၢ်ဒီးဃဲဃဲန့ၣ်ဒီး ပှၤမဲာ်ကၠီၣ်သးအီၣ်ထီၣ်ညီ ထံဖိကီၢ်ဖိအမဲာ်ကၠီၣ်သးအီၣ်တဘၢဘၢအံၤ, ပမ့ၢ်ကဲမိၢ်ကဲပၢ်တဂၤလၢ ပအဲၣ်ဘၣ်ကွံဘၣ်ပဖိမုၣ်ဖိခွါ, ပဖိမုၣ်ဖိခွါအဲၣ်ဘၣ်ကွံဘၣ်ပှၤ, ပဖိမုၣ်ဖိခွါဂုာ်ကျဲးစၢး ဂဲၤစံးဂဲၤကတိၤတဘၢဘၢအံၤလၢ အပှၤကလုာ်ဒီကလုာ်ကအိၣ်ဖျါထီၣ် အပှၤကလုာ်ဒီကလုာ်ကသ့ၣ်ညါက့ၤအလၤကပီၤဒီး ပှၤဒီကလုာ်ကအိၣ်ဒီးတၢ်ခွဲးတၢ်ယာ်ထံကီၢ်အဂီၢ်ဒီး မိၢ်ပၢ်သ့ၣ်တဖၣ်ကြၢးသးခုဝဲဖးဒိၣ်လီၤ. ဘၣ်မနုၤဃိလဲၣ်, မ့မ့ၢ်ယၤတဂၤ ယမၤမ့ၢ်တသ့ဘၣ်ဆၣ်နာ်က့န့ၣ် ပှၤကူၣ်ဘၣ်ကူၣ်သ့အိၣ်ဒီဒူၣ်, ပှၤသူၣ်စၢ်သးဘီၣ်လၢခံတစိၤမ့ၢ်ဂ့ၤ, တစိၤဃီဒီးပှၤမ့ၢ်ဂ့ၤ, အမဲာ်လဲၣ်သးချ့မဲာ်ကၠီၣ်သးအီၣ်အိၣ်ဒီဒူၣ်လၢ အသ့ၣ် ပမ့ၢ်ဟံးမူဟံးဒါအီၤမၤဝဲသ့, ဒီးမၤဝဲဘၣ်, မၤဝဲကြၢးန့ၣ်အိၣ်ဒီဒူၣ်, အမ့ၢ်တသ့လီၤယၤတဂၤန့ၣ်ဒီး ယဆိကမိၣ်တၢ်ဂ့ၢ်ကီတအိၣ်ထဲန့ၣ်ဘၣ်. ဘၣ်မနုၤလဲၣ် ယထံၣ်ဘၣ်လၢပပှၤကလုာ်ခဲအံၤန့ၣ် သ့ထီၣ်ဘၣ်ထီၣ် ဖျိထံဖျိကီၢ်, တဲပာ်ကျိာ်ဘၣ်အကလုာ်ကလုာ်, ပမ့ၢ်က့ၤကွၢ်လၢဆၢကတီၢ်စိၤခဲအံၤန့ၣ် သူၣ်စၢ်သးဘီၣ်သ့ၣ်တဖၣ်, ပမ့ၢ်က့ၤကွၢ် ရၤလီၤသးလၢဟီၣ်ခိၣ်ဒီဖျၢၣ်, ဒ်ပစံးတ့ၢ်အသိး ခိရံယါဒီးပှၤကညီအိၣ်ကီးလီၤ, ဒီးအံၣ်စရ့လးဒီးပှၤကညီအိၣ်ကီးလီၤ, အမဲရကၤအိၣ်ကီးလီၤ, Canada အိၣ်ကီးလီၤ, Sweden အိၣ်ကီးလီၤ, Norway အိၣ်လီၤ, Australia အိၣ်ကီးလီၤ, ဒီးအ့ဒြံယါန့ၣ် ပှၤကညီအိၣ်လီၤ, ကလီၤသူကီၢ်သ့ၣ်, ဒီးကၠီၣ်တဲၣ်ကီၢ်သ့ၣ်, ပမ့ၢ်ကလုာ်ဒိၣ်ဖးဒိၣ်ညါ ဘၣ်မနုၤလဲၣ်ဒီး Singapore, Malaysia ပပှၤကလုာ်အိၣ်, ဒီးကီၢ်လၢပအိၣ်ဖျဲၣ်အပူၤဒီတဘ့ၣ် လီၤဆီဒၣ်လၢပကိ ဝ့ၢ်တကူၣ်, ပသ့ၣ်, မြောင်းမြ, ပျဉ်းမနား, ပယၢၤထီၣ်တလၢာ်ဘၣ်, ပပှၤကလုာ်အိၣ်ရၤလီၤသးလၢဟီၣ်ခိၣ်ဒီဖျၢၣ်, ဒီးမုၢ်မဆါတနံၤပပှၤကလုာ်နာ်က့ဒီးမဲာ်ကၠီၣ်သးအီၣ်ထီၣ်လံ. ဘၣ်မနုၤဃိလၢပကဲမိၢ်ကဲပၢ်ကျါအံၤ ပတဆိကမိၣ်လၢပဖိမုၣ်ဖိခွါတၢ်ကိးနီတဘျီ, ဒီးပတဒီနုၢ်ဒီနၢ်လၢၤနီတဘျီ, ဒီး ပကဘၣ်ဒိၣ်စိက့ၤလၢပပှၤကလုာ်အဖီခိၣ်, ဒီးပထံဖိကီၢ်ဖိအဖီခိၣ်န့ၣ်ဒီး ပကြၢးဆိကမိၣ်က့ၤအဆၢကတီၢ်ဘၣ်လံမး ယၤတဂၤယတၢ်ကွၢ်, ဒ်ယမ့ၢ်ကမျၢၢ်တဂၤအသိး, ဒီးယၤယတမ့ၢ်ပှၤဂဲၤထံရူၢ်ကီၢ်သဲးဘၣ်, ဒီးယတမ့ၢ်ပှၤလၢ အဂဲၤထံဂဲၤကီၢ်ဘၣ်ဆၣ်နာ်က့ဒီး ဒ်ယမ့ၢ်ကမျၢၢ်ဂၤ ယကွၢ်န့ၢ်တၢ်ဆၢကတီၢ်ခဲအံၤန့ၣ်ဒီး ဘၣ်မနုၤဃိလၢပမိၢ်ပၢ်ကျါအံၤ အတဆိကမိၣ်လၢအဖိမုၣ်ဖိခွါအတၢ်ကိး, ဒီးတဆိကမိၣ်လၢအဖိမုၣ်ဖိခွါအတၢ်ပူးတၢ်တဲ အတၢ်ဟ့ၣ်ခီဟ့ၣ်နီၤလၢမုၢ်မဆါတနံၤဘၣ်မနုၤလဲၣ်. ပဆိကမိၣ်လၢပခိၣ်ပနၢ်အိၣ်တနီၤ လၢအပူၤကွံာ်လဲၤခီဖျိတ့ၢ်တၢ်, ဒီးမၤတ့ၢ်တၢ်အိၣ်တ့ၢ်လၢ တဘျီခါမၤတ့ၢ်တၢ်လၢတၢ်ဖံးတၢ်မၤကဲမိၢ်ကဲပၢ်အိၣ်ဒီးလုၢ်ပှ့ၤဖးဒိၣ်, ဒီးတနီၤကျါန့ၣ်တဲစၢၤပှၤ, တဲစၢၤပှၤပခိၣ်ပနၢ်ခဲအံၤန့ၣ် ဖဲတၢ်မ့ၢ်ဘၣ်ဂီၢ်ဘၣ်ဒွးကဲန့ၣ် မုၢ်ဟါန့ၣ် အိၣ်ဒၣ်လၢထီၣ်က့ ကွၢ်လိာ်မဲာ်အီလိာ်ကွဲဒီးသံး, ဒီးအဆၢကတီၢ်ဘၣ်ခးလိာ်ကွဲဒီးဆ့လိ, ဒီးဟးဂဲၤလိာ်ကွဲဒၣ်တၢ်ဒ်န့ၣ်သ့ၣ်တဖၣ်လီၤ. ဒီးတနီၤလၢအကွၢ်ထံဂ့ၢ်ကီၢ်ဝီ တနီၤနာ်ထံဂ့ၢ်ကီၢ်ဂ့ၢ်ဘၣ်. ပပှၤကလုာ်အတၢ်အိၣ်မူပကဲခိၣ်ကဲနၢ်ကဲမိၢ်ကဲပၢ် မ့ၢ်မၤဘၣ်ဖုးတၢ်ဒ်န့ၣ် မ့ၢ်ဆိကမိၣ်ဘၣ်ဖုးတၢ်ဒ်န့ၣ် မ့ၢ်မ့ၢ်ဘၣ်ဖုး ဒ်သိးပှၤတဲပှၤဒ်န့ၣ်ဒီး ပပှၤကလုာ်ညါအံၤဒီး အခိၣ်အခီနာ်က့ ယဆိကမိၣ်လၢအတသူသးလၢခီဘၣ်. ဒီးအကူနာ်က့ဘုန့ၣ်ဒီး ယဆိကမိၣ်အတလီၤကီဘုဘၣ်. အမၤဝဲနာ်က့ဒီးအသးတအိၣ်ဝဲဘၣ်. အဃိသတးန့ၣ်ဒီး သုတမ့ၢ်တၢ်ဒ်န့ၣ်တဂ့ၤ. အဆၢကတီၢ်ဘၣ်လံ ခဲအံၤန့ၣ် ထံဖိကီၢ်ဖိမဲာ်ကၠီၣ်သးအီဒိၣ်မးလီၤ. လၢသူၣ်ဆူၣ်သးဂဲၤလၢကတိၤထံဂ့ၢ်ကီၢ်ဝီ, သူၣ်ဆူၣ်သးဂဲၤလၢသးအိၣ်က့ၤအပှၤကလုာ်, ဒီးကွၢ်က့ၤအလီၢ်ခံဒီး သူၣ်အုးသးအုး, ဒီးသူၣ်ပိၢ်သးဝးလၢ ပသုတလီၤထွံလဲၣ်ခံဘျီတဘျီတဂ့ၤ, ဒီးကၠီၣ်မဲာ်အီၤနါသကိး, ဒီးပမ့ၢ်က့ၤကွၢ်န့ၣ်ဒီး ဘၣ်မနုၤဃိပတဲဒ်လဲၣ်ဒီး ပအိၣ်ဒီးပတၢ်တဲဆဲးကျိးဆဲးကျိးစ့ၢ်ကီးဒီးသူၣ်ဒူသးမှံလၢထံလီၢ်ကီၢ်ပူၤအိၣ်, ဒီးသုးမုၢ်သံၣ်ဘိလၢအလီၤဖးတဖုဒီးတဖုလၢအပူၤကွံာ်, ပသူကွၢ်ဒီး KTLA မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ ဒီး KNLA, KNDO ပှၤသ့ၣ်တဖၣ်န့ၣ် လၢတၢ်ဖီလာ်သ့ၣ်တဖၣ်န့ၣ် ဆဲးသွဲၣ်လိာ်သးတဲသကိးတၢ်, အလီၢ်အိၣ်လၢမၤသကိးတၢ်လၢတၢ်နၢ်ပၢၢ်လိာ်သးန့ၣ် မၤသကိးအိၣ်ဒီဒူၣ်လံ. တၢ်လၢအတနၢ်ပၢၢ်တၢ်က့ၤခဲအံၤန့ၣ် ပမ့ၢ်က့ၤကွၢ်န့ၣ် အလိၣ်က့ၤဒၣ်လၢခိၣ်သ့ၣ်လီၤ. အခိၣ်သ့ၣ်ဒ်ပအထီဘိပတဲလၢလီၢ်ခၢၣ်သးကျါန့ၣ်လီၤ. တၢ်တဃူတဖိးခဲအံၤအဘူးကတၢၢ်ဒ်သိးပတဲသုးက့လွံၢ်န့ၣ် မ့တမ့ၢ်လၢ ပကတဲလဲၣ် မ့တမ့ၢ်ဘၣ်လၢ ခိၣ်နၢ်မ့ၢ်တမၤတၢ်ဒ်အံၤန့ၣ် သုးမုၢ်သံၣ်ဘိန့ၣ် တၢ်ဂ့ၢ်ကီတအိၣ်ဘၣ်. သုးမုၢ်သံၣ်ဘိလၢတၢ်ဖီလာ်သးန့ၣ် ပှၤမ့ၢ်မၤထိၣ်ဃူထိၣ်ဖိးမၤသကိးလဲၤသကိးန့ၣ်လဲၤလီၤ. တၢ်ဆၢကတီၢ်ခဲအံၤန့ၣ် အရ့ဒိၣ်လၢခိၣ်နၢ်လီၤ. ခိၣ်နၢ်လၢအဒိၣ်ထီသ့ၣ်တဖၣ်လီၤ. မ့မ့ၢ်ခိၣ်နၢ်လၢတၢ်ဖီလာ်စးထီၣ်ဖဲသုးဒ့ခိၣ် သုးရ့ၣ်ခိၣ် သုးဆ့ၣ်ခိၣ် သုးအဖီလာ်လၢ သ့ၣ်တဖၣ်န့ၣ်ဒီး ပမ့ၢ်က့ၤကွၢ်န့ၣ် အတလိၣ်ထဲန့ၣ်ဘၣ်. ဘၣ်မနုၤလဲၣ်န့ၣ် ပှၤသ့ၣ်တဖၣ်န့ၣ်အိၣ်လၢ ပှၤလၢအဒိၣ်သ့ၣ်တဖၣ်အဖီလာ်တၢ်ပၢတၢ်ဆှၢလီၤ. တၢ်လၢသုးန့ၣ်လဲၤတၢ်လၢတၢ်သိၣ်တၢ်သီလီၤ. အဃိသတးန့ၣ်ဒီး တၢ်သိၣ်တၢ်သီခဲအံၤ ခိၣ်နၢ်လၢအဒိၣ်ထီန့ၣ် သိၣ်မးသီကမၣ် ဆှၢကမၣ်က့ၤအသုးမုၢ်သံၣ်ဘိ ဆှၢကမၣ်က့ၤ အထံဖိကီၢ်ဖိအတၢ်ကွၢ်တၢ်ကနၣ်လီၤ. ဘၣ်မနုၤပတဲဒ်လဲၣ်န့ၣ် တၢ်ဆၢကတီၢ်ခဲအံၤန့ၣ် တၢ်အရ့ဒိၣ်န့ၣ်လၢအခိၣ်နၢ်လီၤ. မ့မ့ၢ်လၢသုးမုၢ်သံၣ်ဘိလၢတၢ်ဖီလာ်န့ၣ် ပတဲအလီၢ်တအိၣ်လၢၤဘၣ်, ဒီးပကတဲအီၤလၢ အတၢ်ကူၣ်တၢ်ဖးတအိၣ်ဘၣ်န့ၣ် ပတဲအလီၢ်တအိၣ်ဘၣ်, ဒီးတကြၢးတဲဘၣ်. ဘၣ်မနုၤလဲၣ် အဝဲသ့ၣ်န့ၣ်မၤဝဲလၢာ်သးအီၤသူဒ်တၢ်မၤတ့ၢ်ဝဲအသိး မၤနီၢ်ကီၢ်လၢလီၢ်ကီထံလီၢ်ကီကီၢ်, လီၢ်ကီအတၢ်အိၣ်တၢ်ဆိး, လီၢ်ကီန့ၣ်အပှၤကလုာ်တၢ်သဘျ့နီၢ်နီၢ်လီၤ. မ့မ့ၢ်လၢတၢ်ဖီလာ်ဖးသ့ၣ်တဖၣ်န့ၣ် မ့ၢ်က့ၤကွၢ်ခဲအံၤန့ၣ် အရ့ဒိၣ်လၢ တၢ်ဝါခိၣ်လၢတၢ်ဖီခိၣ်ကျါလီၤ. ဘၣ်မနုၤအဃိသတးလဲၣ်နီၤ အတလီၢ်ကီထံလီၢ်ကီကီၢ်ဘၣ်, တလီၢ်ကီအတၢ်ပၢတၢ်ပြးဘၣ်, လီၢ်ကီဒၣ်လၢအတၢ်အိၣ်မူတစိၤဒီးကမၤဒီးကအီၣ်, ဒီးပှၤလၢခံစိၤဒီးကဟဲဒီးကကုၢ်ထီၣ်ဒီးကမၤကလီၤ အတၢ်ထံၣ်န့ၣ်အိၣ်ဒ်န့ၣ်လီၤ. အဝဲန့ၣ်ဒီးမ့ၢ်ဒၣ်တၢ်တခါ ဒီးတၢ်ခံခါတခါန့ၣ် ဘၣ်မနုၤယအဲၣ်ဒိးတဲလဲၣ်, တၢ်ခံခါတခါန့ၣ် ပမ့ၢ်က့ၤကွၢ်ခဲအံၤန့ၣ် ပမ့ၢ်အဲၣ်ဒိးတဲလၢပဒီပုၢ်ဝဲၢ် PDF န့ၣ်လီၤ. ပဒီပုၢ်ဝဲၢ် PDF န့ၣ် အဝဲအတၢ်ဖံးတၢ်မၤန့ၣ်ဒီး မ့ၢ်ဒ်သိး အတၢ်ခွဲးတၢ်ယာ်ကန့ၢ်အဂီၢ်, ဘၣ်တၢ်ပၢအီၤလၢကလုာ်ဒိၣ်စိ, ဒီးတၢ်ဆီၣ်တံၢ်မၤနၢၤအီၤမ့ၢ်ပှၤတကလုာ်ဃီ, တၢ်တဟ့ၣ်အီၤတၢ်ခွဲးတၢ်ယာ်ဘၣ်, တၢ်လၢအကြၢးလဲၤကြၢးမၤဝဲဒ်အကြၢးဝဲဒၣ်အသိးန့ၣ်ဒီး တအိၣ်ဒီးတၢ်ခွဲးတၢ်ယာ်ဘၣ်, တၢ်ဆီၣ်တံၢ်မၤနၢၤအီၤလၢကလုာ်ဒိၣ်စိ သုးမီၤစိရိၤစုပူၤ အဃိသတးန့ၣ်ဒီး ဟဲဖီၣ်ထီၣ်တၢ်စုကဝဲၤ, ဒီးပမ့ၢ်က့ၤကွၢ်ဒ်သိး ဟဲဖီၣ်ထီၣ်တၢ်စုကဝဲၤန့ၣ် ဒ်သိးလၢ အပုၢ်ဝဲၢ်ဆွေမျိုးဘူးတံၢ်ညၣ်တံၢ်လၢခံသ့ၣ်တဖၣ်န့ၣ် တၢ်သုတပၢအီၤ, တၢ်သုတအိၣ်ဆူၣ်အီၤလၢ တၢ်ဒိၣ်စိဒိၣ်ကမီၤဒ်သုးမီၤစိရိၤတဂ့ၤအဂီၢ်ဒီး အဝဲန့ၣ်ဟဲလၢကလုာ်ဒူၣ်ဖိအကျါဒီးဖီၣ်ထီၣ်တၢ်စုကဝဲၤဒီး ဒ်သိးကမၤလီၤပှီၢ်ကွံာ်ဝဲဒၣ် သနူလၢအတဘၣ်ဘျိးဘၣ်ဒါဒ်မ့ၢ် စစ်ကောင်စီ မအလ စစ်အစိုးရ စစ်အာဏာရှင်သ့ၣ်တဖၣ် သနူကလီၤပှီၢ်ကွံာ်အဂီၢ်ဒီး ဂုာ်ကျဲးစၢးမၤဝဲ ဒီးဟ့ၣ်လီၤတ့ၢ်အသးအါမးလံ. ဘၣ်ဆၣ်တမံၤလၢယအဲၣ်ဒိးတဲပဒီပုၢ်ဝဲၢ် PDF ပမ့ၢ်က့ၤကွၢ်ဒ်သိး အောင်ဆန်းစုကြည် န့ၣ်ဒီး ပှၤတနီၤနီၤန့ၣ်နာ်အီၤဒ် အောင်ဆန်းစုကြည် လီၤ. နာ်အံၤ အောင်ဆန်းစုကြည် န့ၣ် နမ့ၢ်က့ၤကွၢ်တဘိန့ၣ်ဒီး လၢအဝဲအဃိန့ၣ် အထံဖိကီၢ်ဖိဘၣ်သံ ဘၣ်ပှၢ်ဖးအါဖးဂီၢ်, ဘၣ်မနုၤဃိသတးန့ၣ်ဒီး မ့ၢ်ဒၣ်ပှၤလၢအဟံးဝဲသနူတဘိဃီဒီးမ့ၢ်အီၤလဲၣ်လီၤ. မ့ၢ်ဒၣ်မၤလၢနါလ့ၣ်မိၢ်အပတီၢ်ဒီးမ့ၢ်အီၤလဲၣ်လီၤ. တမ့ၢ်လၢအသးအိၣ်အထံဖိကီၢ်ဖိတုၤလီၤတီၤလီၤဘၣ်. တၢ်လၢ အောင်ဆန်းစုကြည် န့ၣ် အဝဲပၢတၢ်န့ၣ် ပၢတၢ်လၢအနိတကလုာ်လီၤ. မၤတၢ်လၢအနိတကလုာ်, နာ်က့ဒီး မ့ၢ်ဒၣ်တၢ်တခါလၢအမၤသံက့ၤအကမျၢၢ် မၤသံက့ၤအထံဖိကီၢ်ဖိ, ဒီးပှၤမ့ၢ်တနၢ်ပၢၢ်ဒီး ပှၤဆိကမိၣ် အောင်ဆန်းစုကြည် န့ၣ် ကလဲၤ ကမၤဝဲဒၣ် federal democracy ကမၤဝဲတၢ် ထံဖိကီၢ်ဖိအတၢ်ဘၣ်သး, တမ့ၢ်တၢ်လၢ အောင်ဆန်းစုကြည် တမ့ၢ်အမၤလၢထံဖိကီၢ်ဖိတၢ်ဘၣ်သးဘၣ်. မ့မ့ၢ်တခီန့ၣ် မၤဝဲဒၣ်လၢ သနူလၢတၢ်ဒိၣ်စိဒိၣ်ကမီၤအတၢ်ဘၣ်သးလီၤ. ဘၣ်ဆၣ်နာ်က့ဒီး မၤဝဲဒၣ်လၢနါလ့ၣ်မိၢ်အပတီၢ် ဒီးထံဖိကီၢ်ဖိတနီၤတနၢ်ပၢၢ်ဝဲဘၣ်. ဆိကမိၣ် အောင်ဆန်းစုကြည် န့ၣ် အတၢ်အဲၣ်အီၤလီၤ, အတၢ်ပၢတၢ်ဘၣ်လီၤ, အလိၣ်ဘၣ်တၢ် ဘၣ်ဆၣ်နာ်က့န့ၣ် တမ့ၢ်ဒ်န့ၣ်ဘၣ်. အမ့ၢ်မၤတၢ်တဲာ်တဲာ်ဖျုးဖျုးလၢ ကသူၣ်ထီၣ်ဝဲတၢ် democracy လၢတုၤလီၤတီၤလီၤန့ၣ် မ့ၢ်အီၤလဲၣ် အာဏာရှင် လၢညါသ့ၣ်တဖၣ် တၢ်မၤသံအီၤဃဲဃဲလံ. နာ်က့ဒီးအတၢ်တမၤသံအီၤဘၣ်, နာ်က့အတၢ်သူအီၤ, ဘၣ်မနုၤလဲၣ် အသ့ၣ်ညါဝဲ အောင်ဆန်းစုကြည် န့ၣ် တမ့ၢ်ပှၤလၢ အတၢ်သနူအတၢ်ပာ်သူၣ်ပာ်သးန့ၣ် လီၤပလိာ်ဒီးအဝဲတၢ်မိၣ်န့ၢ်ပာ်သး, တၢ်လၢ အောင်ဆန်းစုကြည် န့ၣ် တအဲၣ်ဒိးဟ့ၣ်ကလုာ်ဒူၣ်ဖိအတၢ်ခွဲးတၢ်ယာ်နီတဖုဘၣ်. မ့မ့ၢ်တခီန့ၣ် အဲၣ်ဒိးဝဲဒၣ်လၢကလုာ်ဒူၣ်ခဲလၢာ်န့ၣ် ကဘၣ်အိၣ်လၢအတၢ်ပၢတၢ်ဆှၢအဖီလာ်, ဒီးအဝဲနဲၣ်လီၤဝဲကဘၣ်မၤဝဲ အဝဲပံးဝဲန့ၣ် ကဘၣ်တြီဝဲန့ၣ် တၢ်ကဘၣ်စူၢ်အီၤခဲလၢာ်လီၤ. တၢ်လၢ အောင်ဆန်းစုကြည် န့ၣ် လၢကလုာ်ဒူၣ်အဖီခိၣ်န့ၣ်, ဘၣ်ဆၣ်ပှၤတနၢ်ပၢၢ် ပှၤဆိကမိၣ် အောင်ဆန်းစုကြည် န့ၣ် မၤတၢ်ဘၣ်လီၤ. နာ်က့န့ၣ် တၢ်လၢ အောင်ဆန်း န့ၣ်ဒီး အတၢ်ကတိၤဝဲလၢအခီၣ်ထံးန့ၣ် ဒူမထီၣ်လဲမညီလီၤ. အဝဲအတၢ်ပာ် မီထိၣ်လၢအခီၣ်ထံးလံၤလံၤလီၤ. အဃိသတးန့ၣ်ဒီး ပကဘၣ်ဆိကမိၣ် အောင်ဆန်းစုကြည် န့ၣ် တမ့ၢ်လၢပတဲဆါအီၤဘၣ်, တမ့ၢ်လၢအသူအလီၢ်ကီ democracy လၢ ထံကလုာ်ဒူၣ်ခဲလၢာ် ကဘၣ်အိၣ်ဃူအိၣ်ဖိးဒီးကလဲၤသကိးမၤသကိးအီၣ်သကိးတမ့ၢ်ဘၣ်. မ့မ့ၢ်တခီန့ၣ် အဲၣ်ဒိးဝဲဒၣ်လၢ အတၢ်ကအိၣ်လၢ အတၢ်ပၢတၢ်ဆှၢအဖီလာ်ဒီးကအိၣ်ဆိးဝဲ, ဒီးတၢ်လၢအဝဲမၤဝဲန့ၣ်ဒီး ကလုာ်ဒူၣ်ဖိကဘၣ်ဟ့ၣ်တၢ်ခွဲးတၢ်ယာ်လီၤ. အဝဲန့ၣ်န့ၣ်မ့ၢ်ဒၣ် အောင်ဆန်းစုကြည် န့ၣ် အတၢ်ပာ်သးအိၣ်ဒ်န့ၣ်လီၤ. အဃိသတးန့ၣ်ဒီး ပနာ်အီၤတသ့ဘၣ်. ဒ်သိးခဲအံၤန့ၣ် နမ့ၢ်က့ၤကွၢ်လၢ PDF န့ၣ် အသံလၢမတၤအဃိလဲၣ်, သံလၢ အောင်ဆန်းစုကြည်, အသံလၢ အောင်ဆန်းစုကြည် ဒီးမ့ၢ်အီၤလဲၣ် အတၢ်မၤသကိးအဖီခိၣ်လီၤ. အတသ့ၣ်ညါလီၤသးလၢ ဘၣ်. နာ်က့ PDF န့ၣ် မ့ၢ်ဂဲၤဝဲဒၣ်ဆၢကတီၢ်ခဲတဲာ်တဲာ်ဖျုးဖျုးန့ၣ်ဒီး ပမ့ၢ်ဘၣ်တဲန့ၣ် မ့ၢ်မၤတုၤလီၤတီၤလီၤ မုၢ်တနံၤမ့ၢ်အိၣ်ဒီးတၢ်ခွဲးတၢ်ယာ်န့ၣ်ဒီး လၢ အောင်ဆန်းစုကြည် န့ၣ်ဒီး ကဘၣ်အိၣ်လၢ PDF ဖိအတၢ်ပၢတၢ်ဆှၢအဖီလာ်န့ၣ်ဒီး ပသမၢလီၤတဘၣ်. ဘၣ်မနုၤလဲၣ် PDF န့ၣ် အတၢ်ဆၢထၢၣ်န့ၣ် ဆၢထၢၣ်တဲာ်တဲာ်ဖျုးဖျုးလီၤ. အဲၣ်ဒိးမၤလီၤမၢ်ဝဲကလုာ်ဒူၣ်စိလီၤ. နာ်က့ကလုာ်ဒူၣ်စိန့ၣ် မ့ၢ် အောင်ဆန်းစုကြည် န့ၣ် ကဲကလုာ်ဒူၣ်စိလီၤ. နာ်က့တမၤဖျါတၢ်လၢအဒိၣ်စိဘၣ်, မၤတၢ်လၢအကဒုတကပၤ ဖူလဲၤတၢ်လၢအဘ့ၣ်ခိၣ်ဒီး ဘုၣ်တၢ်လၢအသးလီၤ. တၢ်လၢ အောင်ဆန်းစုကြည် န့ၣ် အဃိန့ၣ် ပကဘၣ်ပာ်သူၣ်ပာ်သးကီး အောင်ဆန်းစုကြည် အတၢ်မၤစ့ၢ်ကီး တမ့ၢ်တၢ်လၢ အကသးအိၣ်အပှၤကလုာ်ဘၣ်. အဲၣ်ဒိးဒိၣ်စိစ့ၢ်ကီးလီၤ လၢအတၢ်မၤဒၣ်ဝဲအသနူန့ၣ်. အဃိသတး ပမ့ၢ်ကကွၢ်ဆံးလၢလၢယိခဲန့ၣ် ထံဖိကီၢ်ဖိလၢသံသီဘူၣ်သီခါသံန့ၣ် သံလၢမတၤအဃိလဲၣ်. သံလၢ အောင်ဆန်းစုကြည် အဃိလီၤ. ဒီး PDF ခဲအံၤဘၣ်တူၢ်သံအသးလၢမတၤအဃိလဲၣ်, အောင်ဆန်းစုကြည် အဃိလီၤ. အောင်ဆန်းစုကြည် သူဝဲဒၣ် နိုင်ငံရေး လၢတၢ်မၤကဒၢမဲာ်သးလၢအထံဖိကီၢ်ဖိအဂီၢ်လီၤ. နာ်က့တမ့ၢ်အသးအိၣ်အထံဖိကီၢ်ဖိဘၣ်. ဘၣ်မနုၤပတဲလဲၣ်, ဖဲ မ့ၢ်အီၤလဲၤကဘၣ်လဲၤလၢခိၣ်ယိလၢ ICC န့ၣ် မတၤလဲၤန့ၣ်ခဲအံၤလၢအမဲာ်ညါ မတၤလဲၤဒီလီၤအသးလၢပှၤလၢညါလဲၣ်, အိၣ်ဒၣ် အောင်ဆန်းစုကြည် လီၤ. လဲၤကတိၤပူၤဖျဲးဒၣ်လၢမ့ၢ်အီၤလဲၤအဂီၢ်လီၤ. အဃိသတးန့ၣ်ဒီး ပှၤခံဂၤန့ၣ်မ့ၢ်ဒၣ် ပှၤအခီၣ်စံာ်တခီထွဲတခီလီၤ. ပကြၢးပာ်သူၣ်ပာ်သးလီၤ. PDF ဖိန့ၣ် ကြၢးပာ်သးလၢ အောင်ဆန်းစုကြည် အတၢ်မၤအံၤလီၤ. အသံလၢမတၤအဂီၢ်လဲၣ်, သံလၢ အောင်ဆန်းစုကြည် အတၢ်မၤသကိးဒီးမ့ၢ်အီၤလဲၤ, မ့ၢ်အီၤလဲၤတဲဝဲလၢ ပၢနုာ် အောင်ဆန်းစုကြည် လၢထီၣ်ပူၤ, အောင်ဆန်းစုကြည် အီၣ်ဝံၣ်အီၣ်ဘဲ မံမုာ်အီၣ်ဝဲ ပှၤဂၤအီၤကၠၢကၠၢနးနး ပှၤအံးထွဲကွၢ်ထွဲအီၤ ပှၤဆှုၣ်ကူဆှုၣ်ကၤနးကၠၢနး, ခဲ PDF ဖိတဂၤ ထံဖိကီၢ်ဖိတဂၤ မ့ၢ်လီၤဘၣ်ထီၣ်န့ၣ်ဒီး မတၤကလဲၤဆှုၣ်ကူဆှုၣ်ကၤန့ၣ် မတၤကလဲၤဂၤအီၤ မတၤကဒုးအီၣ်ဝံၣ်အီၣ်ဆၢလဲၣ်, တဒုးအီၣ်ဝံၣ်အီၣ်ဆၢဘၣ်. ပကဘၣ်ဆိကမိၣ်သကိး တၢ်လၢ အောင်ဆန်းစုကြည် န့ၣ် မ့ၢ်ဒၣ်တၢ်တခါဃီဒီးမ့ၢ်အီၤလဲၤ အတၢ်ရဲၣ်တၢ်ကျဲၤ အတၢ်ကွၢ်တၢ်မုၢ်လၢ်ကွၢ်စိန့ၣ်တခါဃီလီၤ. ပနာ်အီၤတသ့ဘၣ်. PDF ဖိန့ၣ် ကြၢးဆိကမိၣ်ဝဲ အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါ ဒီးတၢ်ခံခါတခါန့ၣ် ယအဲၣ်ဒိးတဲ ထံဖိကီၢ်ဖိအဆၢကတီၢ်ခဲအံၤဘၣ်လံ, ဘၣ်လံကၠီၣ်ထီၣ်မဲာ်ဟီ, တလိၣ်ဂုာ်ခံနီတစဲးလၢၤဘၣ်. ထံဖိကီၢ်ဖိခဲန့ၣ် သုးမုၢ်သံၣ်ဘိနာ်က့ တလိၣ်ဂုာ်ခံနီတစဲးလၢၤဘၣ်. ပခိၣ်ပနၢ်အတၢ်မၤခဲအံၤန့ၣ်ဒီး တၢ်တဃူတဖိးခဲအံၤန့ၣ်ဒီး ထံဖိကီၢ်ဖိန့ၣ် လီၢ်ကီခိၣ်နၢ် လီၢ်ကီအသုးမုၢ်သံၣ်ဘိ နာ်က့န့ၣ် ပှၤလၢအတလီၢ်ကီသုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ဒၣ်လၢခိၣ်နၢ်လီၤ. ပှၤတလီၢ်ကီထံဖိကီၢ်ဖိန့ၣ် တနီၤန့ၣ်အိၣ်ဒၣ်ခိၣ်နၢ်လီၤ. ခိၣ်နၢ်န့ၣ် တမ့ၢ်ကိးဂၤဘၣ် လၢအခိၣ်သ့ၣ်ထံး ဒ်အမ့ၢ်လီၢ်ခၢၣ်သးအခိၣ်သ့ၣ်ကျါန့ၣ်လီၤ. လၢအတီၢ်ခိၣ်ရိၣ်မဲလၢအဒိၣ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် ဒုၣ်ဒါဂီၤဃာ်အီၤလၢကၢၢ်ဘျးဒုၣ်ဒါကၢၢ်ဖးယံာ်လံ, ဒီးဒုၣ်ဒါဒုးပျးလၢမုၢ်ကျိၤဝဲၤကွာ်, ဒုၣ်ဒါဒုးပျးလၢကျိၣ်လၢစ့, ဒုးပျးလၢကျိၣ်လၢစ့ထဲလဲၣ်ထဲလဲၣ်, ဟးလၢလံာ်လ့ကါထဲလဲၣ်ထဲလဲၣ်, ဒိၣ်ထီၣ်ထီထီၣ်ထဲလဲၣ်ထဲလဲၣ်န့ၣ်ဒီး သုးမုၢ်သံၣ်ဘိတခီလဲၣ်, ဆိကမိၣ်လီၤသးက့ၤဧါ. ဘၣ်က့ဘၣ်ကွဲးဘၣ်ဆူးဘၣ်ဆါ, တဒိးန့ၢ်တၢ်အီၣ်တၢ်အီလၢလၢပှဲၤပှဲၤ, ဒုးတၢ်ယၤတၢ်တဂၤ တၢ်တလၢတပှဲၤဒီးနီတမံၤဘၣ်. ကျိချံကျိသၣ်မ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ, တၢ်ကူစါယါဘျါမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တလၢတလိၣ်ဘၣ်. တလၢတလိၣ်ဘၣ်ပျ့ၤန့ၣ် မ့မ့ၢ်လၢ ပအိၣ်ဒံးလၢတၢ်ဂဲၤလိာ်ပတီၢ်န့ၣ် ပနၢ်ပၢၢ်သ့လီၤဟီ, ပခိၣ်ပနၢ်မ့ၢ်တမၤအီၣ်မုၢ်ကျိၤဝဲၤကွာ်, မ့ၢ်တမၤတၢ်ဒီးဒုၣ်ဒါဘၣ်, မ့ၢ်တအိးထီၣ်ဘၣ် စၢၢ်ပူၤထးပူၤဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ထံဖိကီၢ်ဖိ မ့မ့ၢ်ပှၤလၢအဆဲးလီၤလၢတၢ်မ့ၢ်တၢ်တီန့ၣ် ထံဖိကီၢ်ဖိလၢအရၤလီၤသးလၢတၢ်ချၢဒီဒူၣ် နာ်က့ အကမၤတၢ်လၢအကလုာ်အဂီၢ်န့ၣ် တလီၢ်ကီအကလုာ်ဘၣ်, တလီၢ်ကီအထံဖိကီၢ်ဖိဘၣ်, တကနၣ်ထံဖိကီၢ်ဖိကလုာ်ဘၣ်. ဒီးအဲၣ်ဒိးဒိၣ်စိဒၣ်ထဲလၢ အကဲခိၣ်ကဲနၢ်န့ၣ်ဒီး မ့ၢ်တဲတၢ်ကတိၤလၢလဲၣ်န့ၣ် ကူထီၣ် uniform န့ၣ် ဒီသဒၢအသးလၢ uniform ဒီး မၤအီၣ်နီၢ်ကစၢ်ဘျုးဒီးဆီၣ်သနံးအထံဖိကီၢ်ဖိဒီး မၤသံဒၣ်သုးမုၢ်သံၣ်ဘိကလီကလီလီၤ. အဝဲန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်နာ်က့ဒီး ကြၢးကၠီၣ်ထီၣ်မဲာ် ထံဖိကီၢ်ဖိနာ်က့လၢအိၣ်လၢတၢ်လီၢ်တၢ်ကျဲလၢအဂၤဒီး ထံဖိကီၢ် ပှၤလၢအမဲာ်ကၠီၣ်သးအီၤလၢအရၤလီၤသးလၢထံဂၤကီၢ်ဂၤလၢ ဒုးဖုသူနီၢ်သုဒီး ကြၢးဖုသူနီၢ်လီၤ. ကြၢးပာ်သူၣ်ပာ်သးသကိး တၢ်တဘၣ်န့ၣ် ပဘၣ်ဆၢထၢၣ်သကိးလီၤ. ပမ့ၢ်တဆၢထၢၣ်သကိးန့ၣ် ပခိၣ်ပနၢ်တနီၤလၢ အမဲာ်ကဘုၣ်ဒီးဒုၣ်ဒါဒီးမၤအီၣ် မုၢ်ကျိၤဝဲၤကွာ်ဒီးဒုၣ်ဒါသ့ၣ်တဖၣ်န့ၣ် ကဆီၣ်သနံးပဝဲသုးမုၢ်သံၣ်ဘိဒီးထံဖိကီၢ်ဖိန့ၣ် ပကသံတၢ်ကလီကလီလီၤ. ပတစိၤဒီးပကဘၣ်ကွၢ်ဆၢၣ်မဲာ် ခံစိၤဒီးဘၣ်ကွၢ်ဆၢၣ်မဲာ်လီၤ. အဃိန့ၣ် ဆၢကတီၢ်ဘၣ်လံ ထံဖိကီၢ်ဖိကၠီၣ်ထီၣ်မဲာ်တခီ ဆၢကတီၢ်ဘၣ်လံ. အဝဲန့ၣ်ဒီးတၢ်ခံခါတခါ တၢ်သၢခါတခါ ယအဲၣ်ဒိးတဲကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်ဒီး ပကိးလၢ KTLA န့ၣ်, ဒီးတဘျီတခီၣ်န့ၣ် ပနၢ်ဟူဘၣ်လၢသုးမုၢ်သံၣ်ဘိတဖုတဖုန့ၣ်ဒီး KTLA ဒ်သိးသုးက့ဃုမ့ၢ်ဂ့ၤ, သုးက့လွံၢ်မ့ၢ်ဂ့ၤ, တဖုဘၣ်တဖုန့ၣ်ဒီး ယဃ့ကညးဘၣ်လၢ သုမ့ၢ်အိၣ် တဂၤတတီၤတဂၤတီၤနာ်က့ဒီး ဆဲးကျိးဆဲးကျၢလိာ်သုသး, ဒီးအိၣ်အီၤဂၢၢ်ဂၢၢ်, ဒီးသုထံဖိကီၢ်ဖိနာ်န့ၢ်သု, ဒီးနာ်န့ၢ်သုထံဖိကီၢ်ဖိ, ပှၤမ့ၢ်လွဲသုဒ်လဲၣ်ဒ်လဲၣ်န့ၣ် သးဒ့ဒီတဂ့ၤ, လီၤမုၢ်လီၤဖးတဂ့ၤ, ပာ်သးဂၢၢ်ဂၢၢ် အိၣ်ဂၢၢ်ဂၢၢ် အိၣ်ဒူဒူအိၣ်ပျီပျီ, ဒီးမုၢ်တနံၤဒီးသုကထံၣ်ဘၣ်က့ၤတၢ်သံတၢ်ကၣ်, တၢ်တီတၢ်လိၤတၢ်မ့ၢ်တၢ်တီန့ၣ် တလိၣ်လၢသုဘၣ်အါသုဘၣ်စှၤဘၣ်. တၢ်တီတၢ်လိၤမ့ၢ်အိၣ်ဒီးသု သုမ့ၢ်ကနၣ်သုထံဖိကီၢ်ဖိ, သုမ့ၢ်ကနၣ်သုထံဖိကီၢ်ဖိကလုာ် သုမ့ၢ်အိၣ်ဂၢၢ်ဂၢၢ်, သုမ့ၢ်တလီၤမုၢ်လီၤဖး, တၢ်မၤလီၤမုၢ်လီၤဖးသုမ့ၢ်တန့ၢ်ဘၣ်န့ၣ်ဒီး မုၢ်တနံၤဒီး သုထံဖိကီၢ်ဖိကစူၢ်က့ၤသု, ဒီးကပိာ်ကယီၢ်ထီၣ်က့ၤသုခီၣ်လီၢ်ဒီး ကဟ့ၣ်ဂံၢ်ဘါသုလၢ 100% လီၤ. တဘျီခီန့ၣ် ပနာ်န့ၣ် KTLA နာ်က့ တနီၤကျါန့ၣ်ဒီး သးဒ့ဒီမ့ၢ်လ့ခါဘၣ် လ့ခါဘၣ်, မ့ၢ်ဘၣ်မၤလ့ဟါ မၤလ့ခါနး မၤလ့ခါ မ့ၢ်ကဘၣ်ဂီၤက့ဧါ, တဘၣ်မၤကၢ်န့ၣ်တဂ့ၤ. သုမ့ၢ်မၤကၢ်န့ၣ်န့ၣ် သုကိးလီၤသုသးလၢသုမၤတၢ်လၢပှၤကလုာ်အဂီၢ် လၢသုကမၤန့ၢ်ထံမၤန့ၢ်ကီၢ်န့ၣ် တမ့ၢ်သုသးအိၣ်ထံအိၣ်ကီၢ်ဘၣ်. သုသးမ့ၢ်အိၣ်ထံမ့ၢ်အိၣ်ကီၢ်န့ၣ်ဒီး သုကဘၣ်အိၣ်အီၤဂၢၢ်ဂၢၢ် အဘၣ်အကမၣ် ဒီးသုအၢၣ်လီၤတ့ၢ်အီၤလၢမတၤအဂီၢ်လဲၣ် သုဘၣ်သ့ၣ်ညါသုတၢ်အၢၣ်လီၤ. သုမ့ၢ်တနီၣ်ဘၣ်သုတၢ်အၢၣ်လီၤန့ၣ် တၢ်ကိးသုန့ၣ် သုအဲၣ်ဒိးလဲၤသုန့ၣ် တၢ်လွဲသုသုန့ၣ် သုအဲၣ်ဒိးလဲၤသုန့ၣ်လီၤ. သုမ့ၢ်သ့ၣ်ညါသုတၢ်အၢၣ်လီၤလၢသုယီၢ်လီၤကျိ ယကမၤလၢမတၤအဂီၢ်လဲၣ် လၢယပှၤကလုာ်ကထူၣ်ဖျဲးအဂီၢ် ယကမၤန့ၢ်ထံမၤန့ၢ်ကီၢ်ဧါန့ၣ်ဒီး အလီၢ်တအိၣ်လၢပှၤတဲ ဟဲအိၣ်လၢ ယကမၤန့ၢ်ကီၢ် အ့ ယကမၤကီၢ် ယကမၤကီၢ် သုတဘၣ်ကၠီၣ်ထံကန့ၣ်တဂ့ၤ. သုမ့ၢ်သ့ၣ်ညါသုတၢ်အၢၣ်လီၤဒီး အလီၢ်တအိၣ်လၢသုဘၣ်ကဒံကဒါဘၣ်. ပှၤမ့ၢ်လွဲသုလၢကျိၣ်လၢစ့ ပှၤမ့ၢ်လွဲသုလၢ တၢ်လၢတၢ်ပှဲၤနာ်က့ဒီး တၢ်လၢတၢ်ပှဲၤန့ၣ်အိၣ်ဖဲသုစုပူၤလီၤ. ဒီးသုတၢ်ဆၢတဲာ်အဖီခိၣ်လီၤ. အိၣ်အီၤဂၢၢ်ဂၢၢ် အိၣ်အီၤလိၤလိၤ အိၣ်အီၤပျီပျီရှဲရှဲ, ဒီးကနၣ်သုထံဖိကီၢ်ဖိအတၢ်ဟ့ၣ်ဂံၢ်ဘါ ကနၣ်သုထံဖိကီၢ်ဖိအတၢ်ပဲာ်ထံနီၤဖး, အဘၣ်ကျါဒီး အဘၣ်ကျါဒီးဟံးန့ၢ် အကမၣ်ကျါတၢၢ်ကွံာ်, နာ်က့ဒီး အဘၣ်ခဲလၢာ်ဒ်တမ့ၢ်ဘၣ် အကမၣ်ခဲလၢာ်တမ့ၢ်ဘၣ်. အဃိသတးန့ၣ်ဒီး သးအိၣ်တဲ KTLA သုးဒူသုးမုၢ်ဒိၣ်ပၢၢ်လၢအဆံးကတၢၢ်, ခိၣ်နၢ်ဘၢၣ်ဒိၣ်လၢအဆံးကတၢၢ်, ကဒံကဒါတဂ့ၤ အိၣ်အီၤဂၢၢ်ဂၢၢ်, ဒီးသးဟးဂီၤတဂ့ၤ သးဒ့ဒီတဂ့ၤ. ပှၤအါပှၤမၤနၢၤတၢ်န့ၣ်တမ့ၢ်ဘၣ်, ပှၤစှၤန့ၣ် ပှၤဆူန့ၣ်တမ့ၢ်ဘၣ်, ပှၤစှၤလၢတၢ်တီတၢ်လိၤအကျဲန့ၣ်မၤနၢၤတၢ်, ပှၤအါလၢတၢ်တဃူတဖိးတၢ်တတီတလိၤအကျဲန့ၣ် လီၤပှီၢ်ဝဲသ့လီၤ. တီန့ၢ်ပှၤအီၣ်တလၢာ် ပှၤဘျးန့ၢ်ပှၤအီၣ်တလၢဘၣ်နီၤ. ဃူလိာ်ဖိးလိာ်သး နာ်လီၤလိာ်န့ၢ်သုသးတဂၤဒီးတဂၤ အိၣ်ဒီးတၢ်ဆဲးကျိးဆဲးကျၢ, ဆဲးကျၢဒီးသုခိၣ်သုနၢ် ဆဲးကျၢဒီးသုတၢ်ဘၣ်ဃးဘၣ်ထွဲ, ဒီးတၢ်ကရၢကရိလၢဘၣ်ဃးဘၣ်ထွဲခဲလၢာ်, ဃိလီၤသုခိၣ် လဲၤအီၤဃူဃူ, မုၢ်တူၢ်သကိး ဝံၤအီၤတကီၢ်, ဘဲအီၤတကီၢ်, ဆံးအီၤတကီၢ်, ခးအီၤတကီၢ်, အန့ၣ်မးဒီးသုကတုၤလၢသုပှၤကလုာ်အတၢ်မိၣ်န့ၢ်သးလီ, ဒီးသုကဆှၢသုပှၤကလုာ်လၢတၢ်မိၣ်န့ၢ်သးလီအကျဲကတုၤဝဲလီၤ. သုမ့ၢ်ကဒံကဒါ သုမ့ၢ်ကၠီၤထီကၠီၤလီၤလၢပှၤတၢ်ပီးတၢ်တဲ ပှၤတၢ်ကွဲးတၢ်လွဲဒီး မ့ၢ်ဒိးနလူၤကၣ်ညၣ်စ့ဒီး မ့ၢ်လီၤပံာ်နီၣ်သုမ့ၢ်လီၤ. သုတလူၤကၣ်ဝံၤကၣ်ဝီၤညၣ်စ့တဂ့ၤဒီး မ့ၢ်သုတလီၤပံာ်နုၤတဂ့ၤ. ပှၤသးပှၢ်တဲ ဘုဂံၢ်ကျၢတ့ၢ်လီၤတ့ၢ်စး, ဘုသးဝါလီန့ၢ်ပှၤခွါနီၤ. တၢ်ဂ့ၤတၢ်ဝါန့ၣ်မ့ၢ်ဒၣ်တၢ်လံၣ်တၢ်လီလီၤ. ပာ်သူၣ်ပာ်သးတကီၢ် KTLA သုးမုၢ်သံၣ်ဘိခဲလၢာ်သ့ၣ်သုနီၤ. အဝဲအံၤမ့ၢ်တံသုးက့ယဲၢ်အတၢ်ဟ့ၣ်ခီဟ့ၣ်နီၤအတၢ်ကွၢ်တၢ်ကနၣ်လၢနၣ်ရံၣ်ဝဲလီၤ. ဒ်သိးယတဲအခီၣ်ထံးမုၢ်ကလီၤ, တၢ်မၤသးခဲလၢာ်န့ၣ် လိၣ်လၢခိၣ်နၢ်လီၤ. ခိၣ်နၢ်ခဲအံၤန့ၣ်ဒီး တလီကီထံဖိကီၢ်ဖိဘၣ်. ဒီးမ့ၢ်လီကီထံဖိကီၢ်ဖိန့ၣ် အထံဖိကီၢ်ဖိအမဲာ်ကၠီၣ်သးအီၣ်, ဒီးသူၣ်ပိၢ်သးဝးလၢကတိၤထံဂ့ၢ်ကီၢ်ဝီဒီး ဘိးဘၣ်သ့ၣ်ညါက့ၤတၢ်ဟူးဂဲၤ လၢထံဆၢကီၢ်ဆၢမ့ၢ်ဂ့ၤ လၢထံဂၤကီၢ်ဂၤမ့ၢ်ဂ့ၤ တပိာ်တလးထဲထဲအံၤန့ၣ်ဒီး မ့မ့ၢ်ခိၣ်နၢ်လၢအမဲာ်ကၠီၣ်သးအီၣ်လၢသးမၤန့ၢ်ထံမၤန့ၢ်ကီၢ်န့ၣ် ဖိမုၣ်ဖိခွါအမဲာ်ကၠီၣ်သးအီၣ် ဖိမုၣ်ဖိခွါအဲၣ်က့ၤအမိၢ်အပၢ် အဲၣ်က့ၤအပုၢ်ဝဲၢ်ထဲန့ၣ် ကြၢးလၢအဝဲကဲမိၢ်ကဲပၢ်ကဘၣ်သးခု, ခဲတသးခုအပျံၤဘၣ်န့ၣ်ဒီး တပာ်လုၢ်ပာ်ပှ့ၤအထံဖိကီၢ်ဖိအတၢ်ကီတၢ်ခဲဘၣ်န့ၣ်ဒီး ခိၣ်နၢ်ဒ်သ့ၣ်တဖၣ်အံၤန့ၣ်ဒီး အကဆှၢအပှၤကလုာ်လၢတၢ်လၢတၢ်ပှဲၤန့ၣ် တဘၣ်မံမီၢ်တဂ့ၤ, တဘၣ်မံမီၢ်တဂ့ၤ. ဒီပုၢ်ဒီဝဲၢ်မိၢ်ပၢ်ခဲလၢာ်သ့ၣ်သု ပာ်သူၣ်ပာ်သး ကၠီၣ်ထီၣ်မဲာ်အိးထီၣ်နါတက့ၢ်န့ၣ် မ့ၢ်တံသုးက့ယဲၢ်အတၢ်တဲတၢ်အါတစှၤလၢနၣ်ရံၣ်ဝဲလီၤ. ဒီပုၢ်ဒီဝဲၢ်လၢကနၣ်တၢ် မိၢ်ပၢ်လၢကနၣ်တၢ်သ့ၣ်တဖၣ် ဖဲသုအဲၣ်ဒိး comment တံသုးက့ယဲၢ်အတၢ်ပဲာ်ထံနီၤဖးတၢ်ဟ့ၣ်ထီၣ်တၢ်ထံၣ်န့ၣ် ဟ့ၣ်သုတၢ်ခွဲးတၢ်ယာ် လၢလၢပှဲၤပှဲၤလီၤ. တပံး comment ဘၣ်. တၢ်ဆၢကတီၢ်ခဲအံၤန့ၣ် တၢ်ဘၣ်ဒီးတၢ်ကမၣ်န့ၣ် ပှၤကညီတဂၤန့ၣ် တၢ်အိၣ်ဖျါထီၣ်လၢတၢ်အဲၣ်ထံအဲၣ်ကီၢ် တအဲၣ်ထံအဲၣ်ကီၢ် အဲၣ်ပှၤကလုာ်လီကီထံလီကီကီၢ် တလီကီထံလီကီကီၢ်န့ၣ် အိၣ်ဖျါထီၣ်လၢတၢ် comment အဖီခိၣ်လီၤ. ဒီးတကတီၢ်ဃီ ပပှၤကလုာ်ခဲအံၤန့ၣ်ဒီး ကြၢးဒီးထံကြၢးဒီးကီၢ် တကြၢးဒီးထံကြၢးဒီးကီၢ်န့ၣ်ဒီး တၢ်အိၣ်ဖျါလၢ social media ဖဲခဲအံၤန့ၣ်ဒီး ပကၠီၣ်က့ၤအီၤ ပပှဲၤက့ၤအီၤ ကြၢးဘၣ်ဝဲသပှၢ်တၢၢ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢယွၤဒီး ပှဲၤဒီးနီၢ်ခိနီၢ်သးအဂံၢ်ဘါလၢပှဲၤတဂၤကိးနီၢ်ဂၤဒဲး နၢၤဒုၣ်နၢၤဒါ ပူၤဖျဲးဒီးတၢ်ခိၣ်ကၠူနၢ်အံၤ တၢ်မ့ၢ်အပျဲၢ်သၢတဂၤဒီးကိးနီၢ်ဂၤဒဲးတက့ၢ်. တၢ်ဘျုး.